နံၤလၢအဂ့ၤနီၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ဖိနၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, ယအဲၣ်ဒိးဟဲပဲာ်ထံနီၤဖးက့ၤတၢ်ကစီၣ်တခါနီၤ, နီၢ်ကီၢ်ဒုးယဖးဝဲဒ်ယဖးဘၣ် ဘၣ်ဆၣ်သနာ်က့ဒီး ယလဲၤကွၢ်လၢသရၣ်ဒဲနံၤအတၢ်ကစီၣ်န့ၣ် မၤသးအဝဲကပိာ်ဝဲဒၣ်လီၤတံၢ်လီၤဆဲး, အကမ့ၢ်က့ၤဝဲဒၣ်တၢ်ဟဲပဲာ်ထံနီၤဖးဘၣ်သကိးဒီးဒီပုၢ်ဝဲၢ်နီၤ, ဒီးသရၣ်ဒဲနံၤအတၢ်ကစီၣ်အခိၣ်တီန့ၣ် တဲဝဲဒၣ်ပယီၤသုး 317 ဂၤ ပာ်လီၤက့ၤစုကဝဲၤ, ဒီးက့ၤအိၣ်က့ၤဝဲဒၣ်ဒီး သိၣ်မှံၤသၢဖု ပကတဲမးလၢကိးကၣ်နီၤ, ပာ်ဖျါထီၣ်ဝဲဒၣ်ကိးကၣ်နီၤ, ဖဲမုၢ်နံၤမုၢ်သီ 23 သီ တၢ်ကစီၣ်လၢပာ်ဖျါထီၣ်ဝဲလၢ Myanmar အတၢ်ကစီၣ်မ့ၢ်ဂ့ၤ လၢ Irrawaddy မ့ၢ်ဂ့ၤ အဝဲဟ့ၣ်လီၤက့ၤဝဲအသးဒီးသုးခိၣ်, ခဲလၢာ်န့ၣ် ပကတဲမး ပမ့ၢ်ကွၢ်လၢသရၣ်ဒဲနံၤအတၢ်ကစီၣ်န့ၣ် ကအိၣ်ဝဲဒၣ် ယဲၢ်ဂၤ ဃုဂၤ နွံဂၤ ဃိးဂၤလီၤ သုးခိၣ်န့ၣ် ဒီးပှၤသုးဖိခဲလၢာ်န့ၣ် 317 ဂၤ, အဝဲဒၣ်အံၤမ့ၢ် တၢ်ပနီၣ်လၢအဂ့ၤမး ပကတဲဒိးကွၢ်ဒ်န့ၣ်နီၤ, တၢ်ပနီၣ်လၢအဂ့ၤ ကိးကၣ်ခီဒုး အဝဲဒၣ်ဖျါမးဒ်သိးလၢ အဝဲသ့ၣ်တူၢ်လိာ်ဝဲဒၣ် တၢ်ဟ့ၣ်လီၤတၢ်စုတၢ်ကဝဲၤ ဒီးတၢ်အၢၣ်လီၤအီလီၤသ့ၣ်တဖၣ်လၢ ကမၤသကိးက့ၤတၢ်ဒီး ကထီဒါက့ၤဝဲဒၣ် မ့ၢ် online န့ၣ်လီၤ. အဝဲဒၣ်န့ၣ် ပတဲမးဒ်န့ၣ်နီၤ. OK ယါနီၤ တၢ်ကစီၣ်စံးဝဲဒ်န့ၣ်ဒီး ပကွၢ်ဘၣ်လံ, ပဖးဘၣ်လံဒီး ပကတဲပိာ်ညီသရၣ်ဒဲနံၤအခံဒ်န့ၣ် ဒ်သိးလၢသရၣ်ဒဲနံၤအတၢ်ကစီၣ်ဒီးလီၤတံၢ်လီၤဆဲးလီၤ. ဘၣ်ဆၣ်တၢ်လၢယကဟဲပဲာ်ထံနီၤဖးဂုာ်ဒီပုၢ်ဝဲၢ်န့ၣ် ခါအံၤန့ၣ် တၢ်ဂ့ၢ်လၢအလီၤဆိကမိၣ်ကွၢ်ထံန့ၣ်မ့ၢ်ဝဲဒၣ် ပယီၤကျဲးစၢးမၤဝဲတၢ်ဒုး ကၠီၣ်တဲၣ်သိတၢ်ကတိၤကိးဝဲ จิตวิทยา သိခိၣ်နူာ်သိတၢ်ကူၣ်လီၤ. ဘၣ်မနုၤလဲၣ်လၢ မဲာ်တကိးကိး မဲာ်တၢ်ပၢၢ်ဆၢ သုးတကိးကိးသုးလၢ ဟီၣ်ခိၣ်ဒ့ဒီး အဝဲဒၣ်အီၣ်ပှၤကလုာ်ဒူၣ်တနၢၤလၢၤဘၣ်. ကဒုးကညီဖိဒီးဒုးတနၢၤ, ကဒုးကိးကၣ်ဒုးတနၢၤ, ကဒုးကချ့ၣ်ဒုးတနၢၤ. လၢတၢ်န့ၣ်အဃိန့ၣ် မ့ၢ် online န့ၣ် စးထီၣ်ဆီတလဲက့ၤဝဲတၢ်ဒုးအမဲာ်သၣ်လၢအမ့ၢ် psychology အတၢ်ဒုး สงครามจิตวิทยา ကၠီၣ်တဲၣ်သိတၢ်ကတိၤစံးဝဲဒၣ်ဒ်န့ၣ် ဒီးတၢ်ဘၣ်သ့ၣ်သ့ၣ်နီၤ ပှၤအဂၤ 317 ဂၤန့ၣ် အခီၣ်ထံးမ့ၢ်ဒုၣ်ဒါမ့ၢ်ဧါ ဒီပုၢ်ဝဲၢ်နီၤ, ကဲဒုၣ်ကဲဒါဒီးကိးကၣ်လီၤ, မ့ၢ်မ့ၢ် online အပှၤလီၤ. ကနၣ်ထီၣ်ကနၣ်လီၤဝဲဒၣ်န့ၣ်ဒီး ကဒုးတနၢၤဘၣ်, မ့ၢ်အနီၣ်ဂံၢ်စှၤ ပတဲဒ်လဲၣ် သးဂံၢ်ဘါလၢကဒုးတၢ်တအိၣ်ဘၣ်ဒီး အဝဲပာ်လီၤဝဲဒၣ်တၢ်စုတၢ်ကဝဲၤ လဲၤဝဲနုာ်က့ၤလၢပှၤသိးလၢန့ၣ်တကပၤ တၢ်လၢပကဘၣ်ကွၢ်ထံဆိကမိၣ်န့ၣ် လၢညါ ပကီၢ်သူလ့ၤလီၤပှီၢ် လၢတၢ်မနုၤအဃိလဲၣ်. ပှၤတဂၤခံဂၤအဃိလီၤ. ခဲခဲအံၤန့ၣ် ပှၤ 300 ဘျဲၣ် လၢကိးကၣ်တပၤန့ၣ်နီၤ. ဘၣ်ဆၣ်သနာ်က့အိၣ်ဝဲဒီးကၠီဒိၣ်တရူးဒ် ယဆိကမိၣ်သးလၢ အတပျဲဝဲဒၣ်ညီညီဘၣ်. ဘၣ်ဆၣ်သနာ်က့နီၤ တၢ်လၢတရူး ဒီးပယီၤ မ့ၢ် online မ့ၢ်ဂ့ၤ ဒီးရၢၡါမ့ၢ်ဂ့ၤန့ၣ် အဝဲသ့ၣ်ဒုးတၢ်န့ၣ် တမ့ၢ်လၢဒုးတၢ်ယိယိထဲလၢတၢ်ဒုးအမဲာ်သၣ် နၤခးယၤခး နၤနၢၤယၤနၢၤတမ့ၢ်ဘၣ်. အဃိသတးန့ၣ် တၢ်လီၢ်လၢ ကနၣ် ကၠီၣ်တဲၣ်ကိးဝဲ สู้ไม่ได้ ဒုးတနၢၤဘၣ်ဒူၣ်န့ၣ်ဒုး ပျဲစိကွံာ်နသးဒီး ဟံးဃာ်နသးသမူ ဒီးကတဲမး လဲၤဃီၤအိၣ်ဒီးအဝဲသ့ၣ်ဒီး ဟံးန့ၢ်အဝဲသ့ၣ်အတၢ်ခူသူၣ် အဟီၣ်ခိၣ်ဂီၤခဲလၢာ်ခဲဆ့ တၢ်အိၣ်သးခဲလၢာ်ခဲဆ့ နဒုၣ်နဒါနီၤ ပမ့ၢ်ကွၢ်က့ၤ လၢတၢ်ပၢတၢ်ပြးတကပၤ လၢတၢ်ပၢတၢ်ပြးတကပၤမ့ၢ်ဂ့ၤ, လၢတရူးအတၢ်ပၢတၢ်ပြး အတၢ်စံၣ်စိၤတဲစိၤမ့ၢ်ဂ့ၤန့ၣ် တၢ်လၢဒုၣ်ဒါန့ၣ် ပှၤတပာ်တ့ၢ်ဝဲဘၣ်. ပှၤတဒုးကဲထီၣ်ဝဲလၢပှၤအပှၤစ့ၢ်ကီးဘၣ်. ဘၣ်မတၤဒုလဲၣ်နီၤ, အဝဲဒၣ်ခးနၤဒီး မ့ၢ်နၢၤနၤဒီးကမၤသံနၤလီၤတူၢ်လီၤရှဲလီၤ. ဘၣ်ဆၣ်ခီဖျိလၢတနၢၤနၤဘၣ်အဃိသတးန့ၣ် ဟဲအးလီၤသးလၢနစုပူၤအဃိသတးန့ၣ် ပမ့ၢ်ကွၢ်က့ၤလၢတရူးအတၢ်ပၢတၢ်ပြးလၢတၢ်စံၣ်စိၤတဲစိၤန့ၣ် အတပာ်တ့ၢ်ဝဲဘၣ်, အတပာ်တ့ၢ်ဝဲဘၣ်. အတဟ့ၣ်ဒုးဝဲအလီၢ်လၤဘၣ်န့ၣ် လီၤတံၢ်ဒံး အဝဲနာ်အီၣ်ဝဲတသ့ဘၣ်. ဒုၣ်ဒါဒီးဒုၣ်ဒါလီၤ. အဝဲပာ်ဝဲဒ်န့ၣ် အခါအံၤန့ၣ် ပှၤအါဂၤတရၢကွၢ်ဝဲဒၣ် ပဲာ်ထံနီၤဖးဝဲဒၣ်လၢတၢ်လၢ မင်းအောင်လှိုင် အသုးတဖုလၢပထံၣ်လၢ မ့ၢ်တၢ်မတီၤတဖုန့ၣ်နီၤ အဝဲဒၣ် အိၣ်ဒီးတၢ်တိာ်ကျဲၤ လၢသုးခိၣ်စိဝ့အတၢ်နဲၣ်လီၤသ့ၣ်တဖၣ် ခံမံၤတမံၤန့ၣ် စူဘၣ်ဆၣ်တစူ တဲဝဲဒၣ်နီၤ, စူဘၣ်ဆၣ်န့ၣ်တစူဘၣ်. အခီပညီက့ၤအိၣ်က့ၤနုာ်လီၤအိၣ်ဒီးပှၤကါဃၢၤန့ၣ် ဒ်သိးလၢတစူဘၣ်ဒီး ဒိးန့ၢ် ကၠီၣ်တဲၣ်ကိးဝဲခီၣ်မူနီၤ ဟံးန့ၢ်ပှၤအတၢ်ခူသူၣ် ခဲလၢာ်ခဲဆ့နီၤ. အိၣ်ခ့နီၤ ဒီပုၢ်ဝဲၢ်ဘၣ်လၢယတဲလီၤတၢ်ကစီၣ်ဒီး ပှၤဟဲဆါဒီးကျီၢ်ညၣ်ဒီး ယကိးပတုာ် တၢ်ယအီၣ်ကျီၢ်ညၣ်ဝံၣ်ဒီး ကိးပတုာ်ဒီး အဝဲတနၢ်ဟူဝဲဒၣ်ဘၣ်လၢအဒိးစဲးကဲး ပှ့ၤအီၣ်ကျီၢ်ညၣ်ယၤတဲဝဲ, တၢ်တခါန့ၣ် တၢ်ဘၣ်ယသးဒီး ဘၣ်လဲၤလူၤပီၢ်ကၠိခဲကီတဘျီနီၤ. အိၣ်ခ့နီၤ ပကက့ၤကွၢ်က့ၤကဒီးမုၢ်ကီၢ်န့ၣ်နီၤ, စူဘၣ်ဆၣ်တစူမ့ၢ်ယၤနီၤ, ပကွၢ်က့ၤလၢပယီၤအတၢ်ကူၣ်ခါခါအံၤန့ၣ် မ့ၢ်ဝဲဒၣ် psychology အတၢ်ဒုး တၢ်ကဒုးဝဲလၢ မဲာ်သၣ်တကိးကိး မဲာ်သၣ်ဒီးအတနၢၤလၢဘၣ်ဘၣ်ပလီၢ်သးတၢ်တခါန့ၣ်နီၤ, ကညီဖိသ့ၣ်တဖၣ်ဒီး ကလုာ်ဒူၣ်လၢအထီဒါသ့ၣ်တဖၣ် နမ့ၢ်လီၤတဲာ်လၢ မင်းအောင်လှိုင် ပျံၤတပူၤအပူၤဒ်ပကနၣ်စဲးဖိနီၤ, ဘၣ်မနုၤလဲၣ် အတတူၢ်စူဒံး, အသ့ၣ်ညါဝဲလၢအကစူန့ၣ် တတူၢ်စူဘၣ် အဝဲဒၣ်လဲၤဃုဝဲဒၣ်အတၢ်မၤစၢၤလၢထံဂၤကီၢ်ဂၤ, ဃုဝဲဒၣ်အတၢ်ကူၣ်ထီၣ်ဖးလီၤလၢကမၤနၢၤက့ၤဝဲဒၣ်ပှၤလၢအထီဒါအီၤသ့ၣ်တဖၣ်နီၤ. တၢ်ကတိၤစံးဝဲဒၣ်နီၤ လၢအဝဲသ့ၣ်ပာ် တၢ်ကတိၤစံးဝဲဒၣ်နီၤ, ပယီၤန့ၣ်အိၣ်ဒီးအတၢ်ကူၣ်ဒီး ခီပညီလၢမ့ၢ်တနုာ်လီၤလၢဘီၣ်သိၣ်အလ့ပူၤဘၣ်န့ၣ် တဒိးန့ၢ်ဘီၣ်သိၣ်ဖိဘၣ်. မ့ၢ်တနုာ်လီၤလၢဘီၣ်သိၣ်လ့ပူၤဘၣ်န့ၣ် တမၤန့ၢ်ဘီၣ်သိၣ်ဖိဘၣ်. အဝဲဒၣ်န့ၣ် ယိၤအတၢ်ကတိၤဒိ အတၢ်ကတိၤဒိဖျၢၣ်နီၤ. ခီပညီစူဘၣ်ဆၣ်တစူဘၣ်, အိၣ်ဒီးတၢ်တိာ်ကျဲၤဒံးဒီး မ့ၢ်တနုာ်လီၤလၢဘီၣ်သိၣ်အလ့ပူၤဘၣ်န့ၣ် နတန့ၢ်ဘၣ်ဘီၣ်သိၣ်ဖိဘၣ်. စံးတၢ်န့ၣ် နမ့ၢ်ပျုၤလဲသးလၢပှၤအကျါဒီး နမ့ၢ်လီၣ်ဖျါထီၣ်တၢ်ဆီၣ်လီၤသးတၢ်တူၢ်စူခီၣ်စူန့ၣ် နကဒိးန့ၢ်ဘၣ်ဝဲဒၣ်တၢ်ခူသူၣ်န့ၣ် ဒီဒူၣ်ဒီထၢန့ၣ်လီၤ. မ့ၢ်ဘၣ်တဘၣ်ဒီပုၢ်ဝဲၢ် comment စၢၤသကိးနီၤ, ယပဲာ်ထံနီၤဖးတၢ်တခါအံၤ, တမ့ၢ်လၢ ယကစၢ်အဲၣ်ဒိးဟဲပဲာ်ထံနီၤဖးယ့ၢ်ဘၣ်နီၤ, ပကနၣ်ဒီးလၢတၢ်ကစီၣ်တၢ်ပဲာ်ထံနီၤဖးန့ၣ် အိၣ်အကပၤအါဒိၣ်မးအဃိသတးန့ၣ် အဲၣ်ဒိးဟဲကၠီဖျါထီၣ်တၢ်ပဲာ်ထံနီၤဖးသၢထံၣ် လၢပယီၤအသုး 317 ဂၤ လၢဟဲက့ၤပာ်လီၤက့ၤ တၢ်စုတၢ်ကဝဲၤလၢကိးကၣ်အပူၤနီၤ. အခီပညီတၢ်ဒုးတၢ်ယၤမ့ၢ်ကတၢၢ် မ့ၢ် online မ့ၢ်စူဒီး ကမ့ၢ်ဝဲတၢ်လၢအဂ့ၤနီၤ, မ့ၢ်တစူဘၣ်ဒီး ပှၤသ့ၣ်တဖၣ်အံၤန့ၣ် မုၢ်တနံၤအဝဲကဃုကျဲသ့ၣ်တဖၣ်လၢ အဝဲကဆှၢဝဲဒၣ်တၢ်ခူသူၣ်ဒီး ပတဲဒ်လဲၣ်နီၤ ကဃုကျဲဟးထီၣ်လၢကဃ့ပူၤဖျဲးသးန့ၣ် ကအိၣ်ဝဲဒၣ်ဒါခီန့ၣ်လီၤ. တၢ်လၢပယီၤန့ၣ် ပှၤတဲဝဲဒၣ် အဟုးဖၢပူၤန့ၣ် လၢအယိအတီတဂၤန့ၣ် အဟုးဖၢပူၤန့ၣ် တခွဲးအိၣ်နွံဘ့ၣ်ဒံး အဃိသတးန့ၣ် တခွဲးအိၣ်နွံဘ့ၣ်ဒံးအဃိသတးန့ၣ် နာ်အီၤကီဒိၣ်မးန့ၣ်လီၤ. ယကတဲမး တၢ်ပဲာ်ထံနီၤဖး ပိာ်ထွဲက့ၤဝဲဒၣ်သရၣ်ဒဲနံၤအတၢ်ကစီၣ်တခါအံၤ ပှဲၤန့ၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ မၤန့ၢ်အီၣ်ကဲပူၤဒုၣ်ပူၤဒါဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ် ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.